ဒီပုၢ်ဒီဝဲၢ်ဂီၤလၢအဂ့ၤကိးဂၤဒဲးမ့ၢ်နီၤ, တဂီၤညါအံၤဒ်န့ၣ် ပဟဲထံၣ်လိာ်ကဒီးသးလၢတၢ်ဂ့ၢ်တၢ်ကျိၤတၢ်ကစီၣ်ဒီး ကအိၣ်ဝဲဒၣ်ခံပတီၢ်လီၤ. တၢ်ကစီၣ်ဒ်အိၣ်တဘျုးခါညါ ဒီးသနာ်က့န့ၣ် ယကပာ်ဖျါန့ၢ်ဒီပုၢ်ဒီဝဲၢ်န့ၣ် ကအိၣ်ဝဲဒၣ်ခံပတီၢ်လီၤ. ဘၣ်မနုၤအဃိလဲၣ်န့ၣ် အဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ဒ်န့ၣ် အထီဖးထီဖိညါမ့ၢ်နီၤ. သနာ်က့ဒီး ယမ့ၢ်ကွဲးလၢကညီကျိာ်န့ၣ် အဝဲ တၢ်ဆၢကတီၢ်ဒ်ကယံၤန့ၣ်မ့ၢ်နီၤ, ယကကွဲးအဂီၢ်န့ၣ် အဃိန့ၣ် ဝံသးစူၤ ယကဖးလၢပယီၤကျိာ်မ့ၢ်ဝံၤဒီး ယကရှဲပၠးလၢကညီကျိာ်ဒ်န့ၣ်မ့ၢ်နီၤ. ဒီပုၢ်ဒီဝဲၢ်တနီၤနီၤဒီး တစဲးဝဲဘၣ်ဒ်န့ၣ်မ့ၢ်နီၤ, ဘၣ်သးဝဲလၢကညီကျိာ်လဲၤလဲၤ ယနၢ်ပၢၢ်သ့စ့ၢ်ကီးလီၤ. သနာ်က့တဘျီတခီၣ်ဒီး တၢ်ဆၢကတီၢ်မ့ၢ်အါဒီး ယဟီဒီး ယကကွဲးကယီကယီမ့ၢ်နီၤ, ခီဖျိတၢ်ဆၢကတီၢ်စးအဃိသတးဒီး အဝဲဒၣ်ယကဖးတဘျီဃီဒီး ယကရှဲပၠးဒ်န့ၣ်မ့ၢ်နီၤ. ဒီးတချုးတၢ်ကစီၣ်န့ၣ် ကအိၣ်ဝဲခံခါ, တၢတခါန့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်ဒီး အဝဲ BGF အသုးခိၣ် အဝဲမီၤဆ့ၣ်သူန့ၣ်မ့ၢ်နီၤ, ကမၤဝဲဒၣ်နံၣ်ထီၣ်သီဖဲမၠဲၣ်ကၠံပူၤန့ၣ် ဒိၣ်ဒိၣ်မုၢ်မုၢ် တဲဝဲဒၣ်တၢ်ဂ့ၢ်တခါ, ဒီးတၢ်ကစီၣ်ခံခါတခါန့ၣ် ကဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ်ပသ့ၣ်ညါလၢသုးက့သၢဟီၣ်ကဝီၤပူၤ ကမျၢၢ်တၢ်အိၣ်သးတပၤ ဒီးတချုးလၢပလဲၤတၢ်ကစီၣ်ဒံးဘၣ်န့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်မ့ၢ်နီၤ, တသီခံသီဒီးသုကနၢ်ဟူဘၣ်ဒီးတၢ်ကစီၣ်လၢအမုာ်ကအိၣ်ဝဲတခါခံခါလီၤ. တၢ်ဂ့ၢ်လၢအဲၣ်ဒိးတဲပၠးဒီပုၢ်ဒီဝဲၢ်ဒီး ယဆိကမိၣ်တသီခံသီဒီးကဟးထီၣ်ကဖျါထီၣ်ဝဲလီၤမ့ၢ်နီၤ. တၢ်ဂ့ၢ်တၢ်ကျိၤအီၤဒုဒီးမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်ဒီး ပသ့ၣ်ညါဝဲဒၣ်လၢမၤထီနီၤ, မၤထီဒီးပှၤအါဂၤကသ့ၣ်ညါလီၤ ဘၣ်တဘၣ်ဒီးဖျိးလံနီၤ, တဲပၠးဒီပုၢ်ဒီဝဲၢ်ဒီး ဘၣ်ဆၣ်သနာ်က့ ပတရၤလီၤဒံးဘၣ်မ့ၢ်နီၤ. တၢ်တခါန့ၣ်အီၤဒီး အဂ့ၢ်အကျိၤလဲၤသးဒ်လဲၣ် မၤသးဒ်လဲၣ်အီၤဒုဒီး လၢတၢ်ဂ့ၢ်တၢ်ကျိၤမ့ၢ်ဟဲဖျါလၢပှဲၤတဲပၠးဒီပုၢ်ဒီဝဲၢ်မ့ၢ်နီၤ, မၤထီဒီး ဘၣ်ဒီးပှၤန့ၣ်ဖျိးလံမ့ၢ်နီၤ. ပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် သၢခါဒီပုၢ်ဒီဝဲၢ်နီၤ. တၢတခါန့ၣ် ကမ့ၢ်ဝဲ BGF တၢ်ဂ့ၢ်လၢကမၤဝဲနံၣ်ထီၣ်သီဖဲမၠဲၣ်ကၠံပူၤတခါ, ခံတခါန့ၣ် သုးက့သၢတၢ်ကစီၣ်ဒီးလွံၢ်ခါ, သၢခါတခါန့ၣ် ကမ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ်ပသ့ၣ်ညါလၢအဝဲဒၣ် ဖၣ်အၣ်ပူၤတကပၤန့ၣ် သုးမီၤစိရိၤသုးဂံၢ်ဘါလီၤစှၤ ဒီးသုးတၢ်လၢတပှဲၤလၢၤဘၣ်ဒ်န့ၣ်မ့ၢ်နီၤ. အဃိန့ၣ် ပကလဲၤဝဲတၢ်ဂ့ၢ်တၢ်ကျိၤတၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢတပတီၢ်န့ၣ် တဲဝဲဒ်မ့ၢ်နီၤ, မၠဲၣ်ကၠံပူၤ ကရင်နှစ်သစ်ကူးပွဲတော်ကို စည်ကား သိုက်မြိုက်စွာ ကျင်းပရန် BGF ပြင်ဆင် န့ၣ် လၢမၠဲၣ်ကၠံပူၤဟီၣ်ကဝီၤန့ၣ် တၢ်ကမၤဝဲဒၣ် ကညီနံၣ်ထီၣ်သီဒိၣ်ဒိၣ်မုၢ်မုၢ်န့ၣ် လၢဒိၣ်ဒိၣ်မုၢ်မုၢ်လီၤဘီလီၤမုၢ်န့ၣ် အဝဲဒၣ် အဝဲတၢ်သ့ၣ်ညါဝဲဒၣ်လၢ BGF စးထီၣ်ရဲၣ်ကျဲၤဝဲဒၣ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢ်ပိာ်ထွဲန့ၣ်ဒ်မ့ၢ်နီၤ, နိုဝင်ဘာလ 22 ရက်နေ့ 2024 ခုနှစ် ကရင်သတင်းစဉ် မ့ၢ်နီၤ, ကရင်ပြည်နယ် လမ်းပွဲမြို့နယ် မၠဲၣ်ကၠံပူၤအထူးဒေသ ကရင်အမျိုးသားနှစ်သစ်ကူးပွဲတော်ကို စည်ကား သိုက်မြိုက်စွာ ကျင်းပသွားရန် စီစဉ်နေသည်ဟု ကရင်နယ်ခြားစောင့်တပ် BGF ခေါင်းဆောင် ဗိုလ်မှူးကြီး စောချစ်သူက ပြောသည်. လၢကညီကီၢ်စဲၣ်အပူၤ ပသ့ၣ်ညါဝဲဒၣ်တၢ်လီၢ်ဟီၣ်ကဝီၤန့ၣ် ပမ့ၢ်တဲလၢပကညီလၢအမ့ၢ်ဝဲ KNU လၢဖၣ်အၣ်ကီၢ်ရ့ၣ်လၢအမ့ၢ်ဝဲဒၣ်လူၢ်ပျဲၢ်ကီၢ်ဆၣ် လၢအမ့ၢ်ဝဲဒၣ်မၠဲၣ်ကၠံပူၤအတၢ်လီၢ်န့ၣ် မၠဲၣ်ကၠံပူၤဟီၣ်ကဝီၤန့ၣ် ကညီနံၣ်ထီၣ်သီအမူး တၢ်ကမၤဝဲဒၣ်လီၤဘီလီၤမုၢ်အံၤန့ၣ် အဝဲတၢ်ကရဲၣ်ကျဲၤဝဲဒၣ်အဖီခိၣ်အံၤန့ၣ် အမ့ၢ်ဝဲဒၣ် လၢတၢ်သ့ၣ်ညါဝဲဒၣ်လၢ ကညီကီၢ်စဲၣ်ပူၤ ကညီသုးပၢၤကီၢ်ဆၢ BGF အခိၣ် သုးခိၣ်ဆ့ၣ်သူးစံးဝဲဒၣ်န့ၣ်လီၤ. တဲဝဲဒၣ်မ့ၢ်နီၤ, တဲဝဲဒၣ်ဒ်န့ၣ် အဆိုပါပွဲ ဖြစ်မြောက်ရေးအတွက် ကျေးနယ်ရဟန်း သံဃာတော်များ နယ်ခြားစောင့်တပ်၏ BGF ခေါင်းဆောင် ဗိုလ်မှူးကြီး စောချစ်သူ ဦးဆောင်သည့် တပ်ဖွဲ့ ထိပ်ပိုင်းခေါင်းဆောင်များနှင့် ကျေးရွာအုပ်ချုပ်ရေး တာဝန်ရှိသူတို့က နိုဝင်ဘာလ 20 ရက်နေ့တွင် မၠဲၣ်ကၠံပူၤ တွေ့ဆုံညှိနှိုင်းဆွေးနွေးမှု ပြုလုပ် ယခုလို ကျင်းပသွားရန် ဆုံးဖြတ်ခဲ့ခြင်းဖြစ်သည်. တၢ်ဂ့ၢ်လၢတၢ်ကမၤဝဲဒၣ်နံၣ်ထီၣ်သီအံၤန့ၣ် တၢ်သ့ၣ်ညါဝဲဒၣ်ဒ်အံၤ ဖဲဝဲဒၣ် အဝဲ ကဲမုၢ်နံၤမုၢ်သီလၢမူး တၢ်ရဲၣ်တၢ်ကျဲၤလၢကကဲထီၣ်ဝဲဒၣ်အဂီၢ်န့ၣ် ဘၣ်ဃးဝဲဒၣ်ဒီးဟီၣ်ကဝီၤဒူသဝီခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ဒီးသီမုၢ်သီခါတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ဒီးသုးမီၤစိရိၤ စုဒုၣ်စုတီၤအဖီလာ် BGF သုးခိၣ်လၢအမ့ၢ်ဝဲ မီၤဆ့ၣ်သူး တီခိၣ်ရိၣ်မဲဝဲ ဒီးသုးခိၣ်သုးနၢ်သ့ၣ်တဖၣ်မ့ၢ်ဂ့ၤ, ဒီးအဝဲသ့ၣ်ထံၣ်လိာ်အသး ဒီးအဝဲ ပှၤဘၣ်မူဘၣ်ဒါဘၣ်ဃးဒူသဝီဟီၣ်ကဝီၤဖဲ အဝဲဒၣ် အဝဲလူၢ်ပျဲၢ်ကီၢ်ဆၣ်ဟီၣ်ကဝီၤဖဲန့ၣ်မ့ၢ်နီၤ, ဒီးဖဲလါနိၣ်ဝ့ဘၢၣ်အသီ 20 န့ၣ် အဝဲသ့ၣ်ထံၣ်လိာ်သကိးသးဒီး တဲသကိးဝဲတၢ်ဂ့ၢ်ဝဲလၢတၢ်အိၣ်ဖှိၣ်အပူၤဒီး တၢ်တၢၣ်ပီၣ်တၢၣ်ပီသကိးအဃိဒီး ဆၢတဲာ်ဝဲဒၣ်လၢကမၤဝဲဒၣ်နံၣ်ထီၣ်သီန့ၣ်လီၤ. တဲဝဲဒၣ်ဒ်န့ၣ် ယခု ဒုတိယ မၠဲၣ်ကၠံပူၤ ဆရာတော် ဦးဆောင်မှုအောက်မှာ မၠဲၣ်ကၠံပူၤ အထူးဒေသမှာ စစ်ရေးသော်လည်းကောင်း ငြိမ်းချမ်းရေးသော်လည်းကောင်း ဖွံ့ဖြိုးရေးသော်လည်းကောင်း လူတိုင်းစံပြအနေနဲ့ ကြည့်သွားနိုင်ဖို့လည်း ဖြစ်တယ်. အခုဆိုရင် တခြားဒေသမှာ ကရင်နှစ်သစ်ကူး ကြီးကြီးကျယ်ကျယ် ကျင်းပတာ မတွေ့ရဘူး။ ရွာအလိုက် ကျင်းပတာတွေတော့ ရှိမှာပေါ့. အဲဒါကြောင့် ဆရာတော် နှစ်ပတ်လည်နေ့နဲ့အတူ ကရင်နှစ်သစ်ကူးပါ တဆက်တည်း ကျင်းပသွားမယ်ဟု ဗိုလ်မှူးကြီး စောချစ်သူက ညှိနှိုင်းအစီအစဉ် အစည်းအဝေးမှာ ပြောဆိုထားသည်. ခီပညီဒ်သိးလၢတၢ်ကမၤဝဲဒၣ်နံၣ်ထီၣ်သီမူဝဲအံၤန့ၣ် တဲဝဲဒၣ်မ့ၢ်နီၤ မ့ၢ်ဝဲဒၣ်တၢ်ရဲၣ်တၢ်ကျဲၤတခါလၢ အဝဲမၠဲကၠံငူအသီခါ လၢအထီၣ်က့ၤခဲတပၤမ့ၢ်နီၤ ခံဂၤတဂၤ တၢ်ပၢတၢ်ဆှၢ အတၢ်ရဲၣ်တၢ်ကျဲၤမ့ၢ်ဂ့ၤနီၤ တၢ်တီခိၣ်ရိၣ်မဲအဖီခိၣ်နီၤ ဘၣ်ဃးဒီးမၠဲကၠံငူဟီၣ်ကဝီၤ ဟီၣ်ကဝီၤလီၤဆီနီၤ ဒုးယၤ ဒုးယၤတၢ်ရဲၣ်တၢ်ကျဲၤမ့ၢ်ဂ့ၤ တၢ်မုာ်တၢ်ခုၣ်တကပၤမ့ၢ်ဂ့ၤ တၢ်လဲၤထီၣ်လဲၤထီမ့ၢ်ဂ့ၤ တၢ်အိၣ်သးသ့ၣ်တဖၣ်န့ၣ် ကအိၣ်သးဒ်လဲၣ်န့ၣ် ဒ်သိးလၢကအိၣ်ဖျါဝဲဒၣ်လၢပှၤဂၤမဲာ်ညါန့ၣ် ကမၤဝဲဒၣ်လၢ ပှၤကထံၣ်ဘၣ်ဝဲဒၣ်အသိးန့ၣ်မ့ၢ် ကမၤဝဲလၢအဂ့ၤကတၢၢ်ဒီး အဝဲဒၣ်နီၤ ဒီးတဲစ့ၢ်ကီးဝဲဒၣ်ဘၣ်ဃးလၢတၢ်လီၢ်ဟီၣ်ကဝီၤ လၢအဂုၤအဂၤသ့ၣ်တဖၣ်န့ၣ် တၢ်တထံၣ်လၢတၢ်ကမၤဝဲဒၣ်ကညီနံၣ်ထီၣ်သီမူသ့ၣ်တဖၣ်ဒိၣ်ဒိၣ်မုၢ်မုၢ်န့ၣ်တအိၣ်ဘၣ်. အဃိသတးဒီးန့ၣ် အဝဲသ့ၣ်ကမၤဝဲဒၣ်လၢ အဝဲကညီနံၣ်ထီၣ်သီအမူဖဲ ခီတီၢ်ပူၤန့ၣ် လၢဒိၣ်ဒိၣ်မုၢ်မုၢ်တကတီၢ်ဃီန့ၣ် ကမၤစဲးဝဲဒၣ် ကမၤဆိဝဲဒၣ်ဘၣ်ဃးဝဲဒၣ်ဒီးလၢညါ အဝဲမၠဲကၠံငူအသီခါသီခါခီတီၢ် လၢအသံဝဲတပၤန့ၣ်မ့ၢ်နီၤ အသံဝဲတပၤန့ၣ် တၢ်သံအမူ တၢ်ရဲၣ်တၢ်ကျဲၤဝံၤလီၤဒုဒီးကစဲးဃုာ်ဝဲဒၣ်ဒီးကညီနံၣ်ထီၣ်သီအမူန့ၣ်နီၤ ဘၣ်ဃးတၢ်ဂ့ၢ်ဝဲအံၤန့ၣ်နီၤ အဝဲ BGF သုးခိၣ်ဆံၣ်သူး အဝဲတၢၣ်ပီၣ်တၢၣ်ပီသကိးဒီးဆၢတဲာ်ဝဲဒၣ်ဖဲအတၢ်အိၣ်ဖှိၣ်အပူၤန့ၣ်လီၤ. လၢကီၢ်ဖၠ့ၣ်န့ၣ်သ့ၣ်ကူ န့ၣ်မတိုင်မီနီၤ ကရင်တော်လှန်ရေးသမိုင်းတွင်နီၤ တိုးတက်သော ဗုဒ္ဓဘာသာ ကရင်အမျိုးသားတပ်မတော် DKBA အဖွဲ့နီၤ ပေါ်ထွက်လာရန် ဦးဆောင်ခဲ့သူ မြိုင်ကြီးငူဆရာတော် ဦးသုဇန ပြန်လွန်တော်မူ 6 နှစ်ပြည့် အောက်မေ့ဖွယ်နေ့ပွဲကို ဒီဇင်ဘာလ 21 ရက်နေ့တွင် စတင်ပြုလုပ်သွားမည်ဖြစ်သည်။ ထို့နောက် ဒီဇင်ဘာလ 28 ရက်မှ 30 ရက်နေ့ကို ကရင်နှစ်သစ်ကူးပွဲတော် ဆက်လက်ကျင်းပသွားမည်ဟု ထီၣ်န့ၢ်ညံန့ၣ် ထီၣ်န့ၢ်ညံ ညံန့ၣ် အစည်းအဝေးမှာ ပြောဆိုခဲ့ဖြစ်သည်နီၤ. ဒီးမီၤဆံၣ်သူးန့ၣ် တဲကဒီးဝဲဒၣ်ဒ်လဲၣ် တဲဝဲဒၣ်မ့ၢ်နီၤ ဖဲနံၣ်ထီၣ်သီန့ၣ်မ့ၢ်နီၤ တၢ်မၤဝဲဒၣ်နံၣ်ထီၣ်သီအမူန့ၣ် တဲဝဲဒၣ်လၢကညီတၢ်စံၣ်စိၤတဲစိၤအပူၤ တၢ်ပၢၢ်ဆၢအပူၤန့ၣ်နီၤ ကညီတၢ်ပၢၢ်ဆၢတၢ်စံၣ်စိၤတဲစိၤအပူၤန့ၣ် တဲဝဲဒၣ်မ့ၢ်နီၤ တၢ်ဖဲတၢ်ဒုးအိၣ်ထီၣ်ဝဲဒၣ်နီၤ ခီပညီလၢ အဝဲ DKBA အဆိကတၢၢ် ပှၤလၢဒုးအိၣ်ထီၣ်ဝဲဒၣ် DKBA လၢအမ့ၢ်ဝဲဒၣ် အဝဲ DKBA သီခါလၢအမ့ၢ်ဝဲသီခါခီတီၢ်လၢအသံက့ၤ လၢအပူၤကွံာ် 6 နံၣ်တဂၤအံၤနီၤ လၢအမံၤမ့ၢ်ဝဲဒၣ် ဦးသုဇန ဦးသုဇနတဂၤန့ၣ် အသံအမူန့ၣ် တၢ်ကမၤဝဲဒၣ် ခီပညီအမုၢ်နံၤလၢအသံဆၢက့ၤလီၤပှဲၤဒီး 6 နံၣ် တၢ်ကမၤဝဲဒၣ်ဖဲ December 21 သီ ဒီးမ့ၢ်ဝံၤအီၤဒ်န့ၣ် တၢ်ကစဲးမၤကဒီးဝဲဒၣ်လၢလါ December 28 သီဒီးသီ 30 တၢ်ကမၤဝဲကညီနံၣ်ထီၣ်သီန့ၣ်လီၤ. အဝဲ DKBA န့ၣ် အိၣ်ထီၣ်ဖဲ 21 သီစ့ၢ်ကီးလီၤမ့ၢ်နီၤ. ဒီးအဝဲန့ၣ်တဲဝဲဒ်န့ၣ် ဒီးပွဲတော်ကလည်း ပွဲတော်ကလည်း ကရင်ရိုးရာလက်ဝှေ့ပွဲ ဘောလုံးပွဲအပါအဝင် အားကစားပြိုင်ပွဲ ဒုံးပြိုင်ပွဲ စစ်မြစ်တေးဂီတ stage show များအပါအဝင် ပျော်ပွဲရွှင်ပွဲများ ထည့်သွင်းကျင်းပသွားမည်ဖြစ်ကြောင်း လက်ရှိ မြိုင်ကြီးငူဒေသ တိုက်ပွဲဖြစ်ပွားခြင်းမရှိသလို အေးချမ်းစွာ သွားလာနိုင်ပြီး လုံခြုံရေးအတွက်လည်း စိုးရိမ်စရာမလိုကြောင်း BGF တိုက်နယ် 2 တပ်မှူး ဗိုလ်မှူးစောတင်ဝင်းကလည်း ပြောပါသည်. လၢတၢ်ဂ့ၢ်ဝဲအံၤအဖီခိၣ် တၢ်ကမၤဝဲမူးတၢ်ရဲၣ်တၢ်ကျဲၤဘၣ်ဃးလၢကညီနံၣ်ထီၣ်သီဖဲခီတီၢ်ပူၤန့ၣ် တဲဝဲဒၣ်ဒ်အံၤမ့ၢ်နီၤ, လၢမူးတၢ်ရဲၣ်တၢ်ကျဲၤအပူၤန့ၣ် ကပၣ်ဃုာ်စ့ၢ်ကီးဝဲဒၣ်ဒီး ကညီတၢ်ဆဲးတၢ်လၤဒ်အမ့ၢ်ဝဲတၢ်ထိၣ်ပှဲၤထိၣ်မ့ၢ်ဂ့ၤ, တၢ်ထူဖျၢၣ်ထူမ့ၢ်ဂ့ၤ, ဒီးတၢ်ဂဲၤကရံၣ်ဒိၣ်, ဒီးတၢ်ပြၢကလုာ်ကလုာ်, ဒီးတၢ် အဝဲတၢ်မၤဝဲဒၣ် stage show နီၤ, ပှၤဒ့တၢ်လၢပတီၢ်ထီသ့ၣ်တဖၣ်ကပၣ်ဃုာ်ဝဲဒၣ်, ဒီးတၢ်ကမၤဝဲဒၣ်ပှဲၤန့ၣ်မုာ်မုာ်ခုၣ်ခုၣ် ဒိၣ်ဒိၣ်မုၢ်မုၢ်, ဒီးတကးဘၣ်အမဲာ်ညါန့ၣ် ဆၢကတီၢ်ခဲဖဲ မြိုင်ကြီးငူ ဟီၣ်ကဝီၤန့ၣ် မ့ၢ်လၢတၢ်ဒုးတၢ်ယၤတအိၣ်ဘၣ်အဃိ, မ့ၢ်လၢတၢ်မုာ်တၢ်ခုၣ်ဝဲ အဟီၣ်ကဝီၤဖဲန့ၣ်အဃိဒီး လၢတၢ်လဲၤတၢ်က့ၤအဖီခိၣ်န့ၣ် တၢ်ဂ့ၢ်ကီတအိၣ်ဘၣ်, ပှၤလၢအိၣ်ဘူးဖဲန့ၣ်တဖၣ်န့ၣ် လၢတၢ်ဘံၣ်တၢ်ဘၢအဂီၢ်နာ်က့သ့ၣ်န့ၣ် တၢ်ဂ့ၢ်ကီတအိၣ်ဘၣ်, BGF သ့ၣ်တဖၣ်ခံဝဲမူဒါအဂ့ၢ်န့ၣ် BGF ဟီၣ်ကဝီၤခံ ဒုးယၤခိၣ်သုးခိၣ်စီၤတ့ဝ့စံးဝဲဒ်န့ၣ်စ့ၢ်ကီးန့ၣ်လီၤ. တဲဝဲဒၣ်မ့ၢ်နီၤ. လၢကီက အဲဒီဒေသမှာ တိုက်ပွဲတွေမဖြစ်ဘူးဆိုတော့ လူထုတွေလာရင် အေးအေးဆေးဆေး ပွဲလာလို့ရပါတယ်။ နည်းနည်းတိုက်ပွဲတွေရှိတာက တပ်မဟာ 5 ဘက်မှာ ဒီမြိုင်ကြီးငူနဲ့ နီးတဲ့ဒေသမှာတော့ အေးဆေးလာလို့ရပါတယ်။ နှစ်သစ်ကူးနဲ့ လုပ်မယ်ဆိုတော့ ဒါ ကျွန်တော်တို့ ကရင်လူထုအားလုံး ကရင်လက်နက်ကိုင်အဖွဲ့အားလုံးနဲ့ သက်ဆိုင်ပါတယ်။ ကျွန်တော်တို့ ကရင်လူမျိုးအတွက်ရဲ့အလုပ်ပဲဆိုတော့ ပျက်စီးအောင်တော့ ဘယ်သူမှမလုပ်ဘူးလို့ ကျွန်တော်က ပြောဆိုပါတယ်။ ခီပညီန့ၣ် သုးခိၣ်တ့ဝ့တဲဝဲဒၣ်ဒ်အံၤစ့ၢ်ကီးမ့ၢ်နီၤ, တဲဝဲဒၣ်ဒ်အံၤမ့ၢ်နီၤ, ဟီ ဟီၣ်ကဝီၤတၢ်လီၢ်ဖဲဖဲန့ၣ်န့ၣ် တၢ်ဒုးတၢ်ယၤဒုးတအိၣ်ဘၣ်နီၤ, ဖဲဖဲမၠဲၣ်ကၠံဟီၣ်ကဝီၤန့ၣ် ဒီးမ့ၢ်တကပၤဟီဒုန့ၣ်နီၤ ပှၤကမျၢၢ်သ့ၣ်တဖၣ်န့ၣ် ဟဲဝဲဒၣ်သဘျ့ဝဲဒၣ် အေးဆေးသ့ဝဲဒၣ်န့ၣ်လီၤ. တကပၤဟီဒုန့ၣ် တၢ်ဒုးတၢ်ယၤန့ၣ် အိၣ်ဝဲတဆံးတက့ၢ် လၢသုးက့ယဲၢ်တကပၤဒုးအိၣ်ဝဲဒၣ်လီၤ. ခီပညီလၢထံကျိဝၢ်လၢ ကမၤမိၢ်ဆၢခိၣ်လၢတပၤမ့ၢ်နီၤ, ခီပညီတၢ်လၢကမၤမိၢ်ဒီး အဝဲဒၣ်ခီတီၢ်န့ၣ် ပမ့ၢ်တဲန့ၣ် အိၣ်တခီတဝၢ်လိာ်သးလီၤမ့ၢ်နီၤ. မ့မ့ၢ်က့ၤထီၣ်လၢပှဲၤထးထီၣ်လၢတပၤန့ၣ် လၢအိၣ်ဒီးကမၤမိၢ်ဆၢခိၣ်ထီၣ်ဒီးလၢအဝဲဒၣ်မၤထီၣ်လၢတပၤ တၢ်ဒုးတၢ်ယၤအိၣ်ဝဲဒၣ်မ့ၢ်နီၤ, ဒ်ပတဲတ့ၢ်အသိးလီၤ မၤထီၣ်ဒုးဘၣ်တဘၣ်ဖျိးလံမ့ၢ်နီၤ. ဒီးဖဲန့ၣ်တၢ်ဒုးတၢ်ယၤအိၣ်ဝဲဒၣ်လီၤ. မ့မ့ၢ်ဟီၣ်ကဝီၤလၢတပၤ တၢ်ဒုးတၢ်ယၤတအိၣ်ဘၣ်အဃိန့ၣ် ကမျၢၢ်သ့ၣ်တဖၣ်ဟဲဝဲသ့ လ့ၣ်လိၤဘၣ်ဝဲသ့လီၤ. တၢ်လၢကညီနံၣ်ထီၣ်သီအတၢ်မူးတၢ်ရဲၣ်တၢ်ကျဲၤအံၤန့ၣ် ဘၣ်ထွဲဘၣ်ဃးဝဲဒီးပှၤကညီဖိခဲလၢာ်လီၤ. ဒီးဘၣ်ထွဲဘၣ်ဃးစ့ၢ်ကီးဒီးပှၤကညီဖီၣ်စုကဝဲၤကရၢသ့ၣ်တဖၣ်လီၤ. လၢကမၤဟးဂီၤဝဲမူးတၢ်ရဲၣ်တၢ်ကျဲၤအံၤဒုး ပှၤကညီဖိအကျါဒုးတၢ်ပာ်သူၣ်ပာ်သးဒ်အံၤတအိၣ်ဘၣ်န့ၣ် သုးခိၣ်စီၤဒ့ဝ့စံးဝဲဒၣ်န့ၣ်လီၤ. တၢ်တခါဒုးမ့ၢ်ဒ်မ့ၢ်စ့ၢ်ကီးလီၤမ့ၢ်နီၤ, လၢကညီလုၢ်လၢ်ထူသနူတၢ်ဆဲးတၢ်လၤတပၤဒုး မုၢ်နံၤဒိၣ်မုၢ်နံၤထီဒုးအဂ့ၤလီၤမ့ၢ်နီၤ. အဝဲမၤန့ၣ်တကမၣ်ဘၣ်, တၢ်ခါပသမၢလီၢ်တအိၣ်ဘၣ်သ့လီၤမ့ၢ်နီၤ. သနာ်က့ဒီးလၢ သနာ်က့လၢပှၤကညီဖိတမၤဘၣ်န့ၣ် ဘၣ်ကိၢ်လၢမီၤစိရိၤအီၤဒုးန့ၣ် ဒ်လဲၣ်ဒ်လဲၣ်ပတယာ်တဘၣ်မ့ၢ်နီၤ. ပှၤတဖုန့ၣ်အီၤဒုးန့ၣ် တၢ်တီၤပာ်ယီၤ တၢ်လၢပမီၤစိရိၤန့ၣ် စူၤပ့ၤခိၣ်စူၤမိၢ်မကပယီၤတဲဝဲဒၣ်နီၤ, တပိၢ်န့ၣ်ကကျီတိၤလၢအဂ့ၢ်နီၤ, ဘၣ်တဘၣ်လိာ်သးသ့မ့ၢ်နီၤ. မ့မ့ၢ်လၢပှၤကညီဖိကဒဲကဒဲဒုး မၤဘူၣ်မၤပှဲၤမၤနံၣ်ထီၣ်သီယဲဒုး တမ့ၢ်လၢကလဲၤမၤစိာ်ဘၣ်ဒုး ပသ့ၣ်ညါလီၤမ့ၢ်နီၤ. ဒီးစဲးကွဲးကဒီးဝဲဒၣ်တၢ်ဂ့ၢ်တၢ်ကျိၤအလီၢ်ခံကတၢၢ်န့ၣ် တဲဝဲဒၣ်မ့ၢ်နီၤ, ကရင်နယ်ခြားစောင့်တပ် BGF သည် 2010 ဖြစ်နှစ်တွင် DKBA ၏ တပ်ဖွဲ့တချို့ဖြင့် ဖွဲ့စည်းခဲ့ခြင်းဖြစ်သည့်အတွက် ပျာလိုတော်မူသွားပြီးဖြစ်သော DKBA ဦးဆောင်ဖွဲ့စည်းခဲ့သူ မြကြီးငူဆရာတော် ဦးသန့်စန၏ မိန့်ကြားဆုံးမမှုများက BGF ခေါင်းဆောင်များပါအပေါ် သက်ရောက်မှုရှိခဲ့ဖူးသည်. ခီပညီတၢ်ဂ့ၢ်တၢ်ကျိၤန့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, တၢ်လၢ BGF အံၤန့ၣ် ဖဲ 2010 နံၣ်န့ၣ် အဝဲသ့ၣ်ထုးဖးက့ၤအသးဒီး DKBA ဒီး က့ၤကရၢကရိထီၣ်က့ၤအသးဒီးကဲထီၣ်က့ၤဝဲလၢ BGF လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် တၢ်လၢ BGF န့ၣ်မ့ၢ်နီၤ, အဝဲဖဲန့ၣ် ဖဲ 2010 နံၣ်န့ၣ် အဝဲထုးဖးက့ၤသးဒီး မ့မ့ၢ်လၢ DKBA န့ၣ် 1995 မ့ၢ်နီၤ, 94 95 မ့ၢ် BGF န့ၣ် 2010 နီၤ, ခီပညီလၢ DKBA အပှၤတနီၤကဲထီၣ်က့ၤ BGF ဒ်န့ၣ်, ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်မ့ၢ်နီၤ, DKBA လၢအပှၤလၢဒုးအိၣ်ထီၣ်ဝဲ DKBA လၢအမ့ၢ်ဝဲသီခါခီတီလၢအမ့ၢ် ဦးသန့်စန အံၤန့ၣ် အဝဲအတၢ်ကတိၤတၢ်သိၣ်တၢ်သီသ့ၣ်တဖၣ်န့ၣ် အိၣ်တ့ၢ်ဒံးဝဲလၢ BGF ခိၣ်နၢ်သ့ၣ်တဖၣ် လၢဘၣ်တၢ်သိၣ်တၢ်သီဒံးအဃိန့ၣ် အသ့ၣ်ပာ်လုၢ်ပာ်ပှ့ၤဝဲတုၤလၢမုၢ်မဆါနံၤအိၣ်ဝဲဒၣ်ဒ်န့ၣ်လီၤ. အဃိတၢ်န့ၣ် မ့ၢ်ဝဲတၢ်ဂ့ၢ်တၢ်ကျိၤတၢတခါတဲပၠးဒီပုၢ်ဒီဝဲၢ်မ့ၢ်နီၤ, ဆိကမိၣ်ဒီပုၢ်ဒီဝဲၢ်အဂၤကနၢ်ပၢၢ်သ့လီၤအဝဲန့ၣ်ဒုး. Okay, ပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဘၣ်ထွဲဘၣ်ဃးကဒီးဝဲဒၣ်လၢ သုးက့သၢတၢ်အိၣ်သးတပၤဒီပုၢ်ဒီဝဲၢ်မ့ၢ်နီၤ. သုးက့သၢတပၤဒီး ပကညီကမျၢၢ်ဒီး ပကက့ၤကွၢ်ကဒါနီၤ, လၢတပၤန့ၣ် ကမၤတၢ်မုာ်တၢ်ခုၣ်နံၣ်ထီၣ်သီလၢလၢပှဲၤပှဲၤ. Okay, ပကက့ၤကွၢ်ကဒါလၢထံဖိကီၢ်ဖိအတၢ်တူၢ်ဘၣ်တပၤလၢဟီၣ်ကဝီၤတၢ်လီၢ်အဂၤမ့ၢ်နီၤ. အဝဲတၢ်တူၢ်ဘၣ်တပၤအီၤဒ်န့ၣ် Okay, တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ်မ့ၢ်ဒ်အံၤမ့ၢ်နီၤ, ကျေးရွာစာသင်ကျောင်းပေါ်သို့ စစ်တပ် ပစ်ခတ်မှုကြောင့် ဒေသခံနှစ်ဦးသေဆုံးပြီး လေးဦးဒဏ်ရာရရှိ နိုဝင်ဘာလ 22 ရက်နေ့တွင် 2022 ခုနှစ် ကရင်သတင်းစဉ် ခီပညီန့ၣ်လၢ ဒူသဝီတၢ်လီၢ်တၢ်ကျဲသ့ၣ်တဖၣ် ဒီးတဲဝဲဒၣ် ကၠိဒီးတၢ်ဆါဟံၣ်သ့ၣ်တဖၣ်အဖီခိၣ်န့ၣ် သုးမီၤစိရိၤသ့ၣ်တဖၣ်ဟးတၢၤလီၤဝဲမ့ၣ်ပိၢ်အဃိန့ၣ် ကမျၢၢ်သံဝဲခံဂၤ ဒီးဘၣ်ဒိဝဲလွံၢ်ဂၤအဂ့ၢ်န့ၣ် ဘၣ်တၢ်ကွဲးဖျါထီၣ်ဝဲတၢ်ကစီၣ်ဖဲလါနိၣ်ဝ့ဘၢၣ် အဝဲ 22 သီ 2024 အနံၤန့ၣ်လီၤ. KNU ကရင်အမျိုးသားအစည်းအရုံး ညောင်လေးပင်ခရိုင် တပ်မဟာ 3 နယ်မြေရှိ ကျေးရွာများသို့ ပြီးခဲ့သည့် နိုဝင်ဘာလ တတိယပတ်အတွင်း စစ်ကောင်စီက ဒရုန်းနှင့် လက်နက်ကြီးများ အသုံးပြုပစ်ခတ်မှုကြောင့် ဒေသခံနှစ်ဦးသေဆုံးပြီး ကျောင်းသူနှစ်ဦးအပါအဝင် ဒေသခံလေးဦး ထိခိုက်ဒဏ်ရာရရှိခဲ့ကြောင်း KNU ဗဟို နိုဝင်ဘာလ 20 ရက်နေ့တွင် ထုတ်ပြန်ထားပါသည်. လၢကညီဒီကလုာ်စၢဖှိၣ်ကရၢ အတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် အဝဲ ချၢၣ်လွံၢ်ထူၣ်အကီၢ်ရ့ၣ် လၢအမ့ၢ်ဝဲသုးက့သၢဟီၣ်ကဝီၤန့ၣ် လၢဒူပူၤသဝီပူၤ ကမျၢၢ်အိၣ်ဆိးဝဲဒၣ်တၢ်လီၢ်တၢ်ကျဲန့ၣ် ဖဲလါနိၣ်ဝ့ဘၢၣ် 3 နွံတနွံအဆၢကတီၢ်ခါန့ၣ် သုးမီၤစိရိၤသ့ၣ်တဖၣ်ဟဲတၢၤလီၤဝဲဒၣ် drone မ့ၣ်ပိၢ်ဒီးခးလီၤဝဲကျိဖးဒိၣ်အဃိ လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ဟီၣ်ကဝီၤသဝီဖိသံဝဲဒၣ်ခံဂၤဒီး ကၠိဖိခံဂၤဃုာ်ဒီး အဝဲဒၣ်ကမျၢၢ်လွံၢ်ဂၤန့ၣ် ကဲထီၣ်ပှၤဘၣ်ဒိဘၣ်ထံးဖဲတၢ်ဂ့ၢ်ဝဲန့ၣ် ဘၣ်ဒိဘၣ်ထံးအိၣ်ဝဲဒၣ်အဂ့ၢ်န့ၣ် တၢ်ဂ့ၢ်န့ၣ် ဘၣ်တၢ်ထုးထီၣ်တ့ၢ်ရၤလီၤဝဲဒၣ်လၢ KNU တၢ်ကစီၣ်ဖဲလါနိၣ်ဝ့ဘၢၣ် အသီ 20 2024 အနံၤန့ၣ်လီၤ. တဲဝဲဒၣ် ညောင်လေးပင်ခရိုင်ရှိ မုန်း၊ ကျောက်ကြီးနှင့် ရွှေကျင်မြို့နယ် ကျေးရွာများနှင့် စာသင်ကျောင်း သို့ နိုဝင်ဘာလ 15 ရက်နေ့မှ 19 ရက်နေ့အထိ စစ်ကောင်စီ drone အပါအဝင် လက်နက်ကြီးအသုံးပြုမှု 86 လုံးထက်မနည်း ပစ်ခတ်တိုက်ခိုက်မှုခဲ့ကြောင်း မိုးမြို့နယ်မှာ ဒေသခံအမျိုးသားနှစ်ဦး သေဆုံးခဲ့ပြီး နောက်ထပ်အမျိုးသားနှစ်ဦးလည်း ထိခိုက်ဒဏ်ရာရရှိခဲ့သည် ဖဲချၢၣ်လွံၢ်ထူၣ်ကီၢ်ရ့ၣ်လၢအမ့ၢ်ဝဲဒၣ် မူကီၢ်ဆၣ်, လၢၢ်ဒိၣ်ကီၢ်ဆၣ်ဒီးစီၤထံးကီၢ်ဆၣ်န့ၣ် ဟီၣ်ကဝီၤတၢ်လီၢ်သ့ၣ်တဖၣ် ဒူသဝီပူၤသ့ၣ်တဖၣ်န့ၣ် ကဘၣ်ဝဲဒၣ်ဖဲလါနိၣ်ဝ့ဘၢၣ် 15 သီတုၤ 19 သီအဆၢကတီၢ်အခါန့ၣ် သုးမီၤစိရိၤသ့ၣ်တဖၣ်တၢ်ခးလီၤကျိဖးဒိၣ် တၢ်တၢၤလီၤဝဲဒၣ် drone မ့ၣ်ပိၢ်န့ၣ် တစှၤန့ၢ်ဒံး 86 ဖျၢၣ်ဘၣ်အမဲာ်ညါန့ၣ် လၢတၢ်ခးလီၤကျိဖးဒိၣ်တၢ်တၢၤလီၤမ့ၣ်ပိၢ်ဒ်အံၤအဖီခိၣ်န့ၣ် မူကီၢ်ဆၣ်ပူၤန့ၣ် ပှၤဟီၣ်ကဝီၤဖဲန့ၣ် အပိာ်ခွါသံခံဂၤ သဝီဖိဘၣ်သံဝဲဒၣ်ဒီးပိာ်ခွါအဂၤခံဂၤစ့ၢ်ကီးဘၣ်ဒိဘၣ်ထံးဝဲဒၣ်န့ၣ်လီၤ. ထိုအပြင် ကျောက်ကြီးမြို့နယ်တွင်လည်း ကျောင်းတက်နေချိန် စာသင်ကျောင်းသို့ drone ဗုံးကြဲချသဖြင့် အသက် 10 နှစ်အရွယ် ကျောင်းသူနှစ်ဦး ထိခိုက်ဒဏ်ရာရရှိခဲ့သည်ဟု KNU ဗဟိုထုတ်ပြန်ချက်မှာက ဆိုပါသည်. လၢ KNU လီၢ်ခၢၣ်သးတၢ်ပာ်ဖျါအပူၤစ့ၢ်ကီးန့ၣ် ဖဲလၢၢ်ဒိၣ်ကီၢ်ဆၣ် လၢၢ်ဒိၣ်ကီၢ်ဆၣ်ဟီၣ်ကဝီၤပူၤန့ၣ် ဘၣ်ဝဲဒၣ်ဖဲကၠိထီၣ်ဝဲဒၣ်အဆၢကတီၢ်အခါနီၤ, ကၠိထီၣ်ဝဲဒၣ်အဆၢကတီၢ်အခါန့ၣ် ပှၤလဲၤထီၣ်ကၠိဆၢကတီၢ်အခါန့ၣ် သုးမီၤစိရိၤသ့ၣ်တဖၣ်ဟဲတၢၤလီၤဝဲဒၣ် drone မ့ၣ်ပိၢ်လၢကၠိခိၣ်ဒုးအဃိဒီးဖဲန့ၣ် ပှၤကၠိဖိလၢသးနံၣ်ကအိၣ်ဝဲဒၣ် နံၣ် 10 န့ၣ်ခံဂၤန့ၣ် ဘၣ်အဝဲကၠိဖိမ့ၢ်နီၤ, သးနံၣ်အိၣ်ဒၣ်ဖိသၣ်ဖိ သးနံၣ်အိၣ်နံၣ် 12 ဂၤန့ၣ် ဘၣ်ဒိဝဲဒၣ်အဂ့ၢ်န့ၣ် လၢ KNU တၢ်ပာ်ဖျါအပူၤန့ၣ် စံးဝဲဒၣ်စ့ၢ်ကီးန့ၣ်လီၤ. KNU၏ ကျောက်ကြီးမြို့နယ် ပြောရေးဆိုခွင့်ရှိသူ ပဒိုစော်ဝါမူက ဒီတစ်ရက်နှစ်ရက်အတွင်းမှာ သူတို့တော်တော်လုပ်လာတယ်။ လက်နက်ကြီး drone ပစ်တာတို့များလာတယ်။ လက်တို့ကျောက်ကြီးဘက်မှာ သူတို့ပစ်ချင်တဲ့နေရာမှာ ပစ်တယ်ဆိုတော့ ဒေသခံတွေလည်း စိုးရိမ်မှု ကြောက်ရွံ့မှုတွေ တိုးလာတာ တိုးလာပါပေါ့နော် ဟု သကေသတင်းစဉ်ကို ပြောပြပါသည်. ခီပညီန့ၣ်လၢ KNU လၢၢ်ဒိၣ်ကီၢ်ဆၣ်အပူၤနီၤ ပှၤကတိၤတၢ်ပၢလၢအမ့ၢ်ဝဲဒၣ်ပဒိၣ်စီၤဝါမူစံးဝဲဒၣ် ဖဲတၢ်တသီခံသီအတီၢ်ပူၤအံၤန့ၣ်နီၤ အဝဲသုးမီၤစိရိၤသ့ၣ်တဖၣ်တၢ်ဟူးတၢ်ဂဲၤန့ၣ် အါထီၣ်ဝဲဒိၣ်မးလီၤ. ခးဝဲဒၣ်ကျိဖးဒိၣ်တၢၤလီၤဝဲဒၣ်မ့ၣ်ပိၢ်ဒ်အံၤအဖီခိၣ်အဃိန့ၣ် လၢၢ်ဒိၣ်အဝဲကီၢ်ဆၣ်ဟီၣ်ကဝီၤပူၤတကပၤနာ်က့သ့ၣ်ဂ့ၤ အဝဲ မ့ၢ်ဘၣ်သးခးဝဲတၢ်လီၢ်လၢဘၣ်သးခးဝဲန့ၣ် ခးဝဲမၤဝဲဒ်န့ၣ်အဖီခိၣ်အဃိ ဟီၣ်ကဝီၤသဝီဖိသ့ၣ်တဖၣ်ပျံၤတၢ်ဖုးတၢ်ဒီးအါထီၣ်ဝဲဒၣ်ဒီး တၢ်ဂ့ၢ်ကီအိၣ်ထီၣ်ဝဲလၢဒူဖိသဝီဖိသ့ၣ်တဖၣ်န့ၣ် အဝဲစံးဘၣ်ဝဲဒၣ်ဒ်န့ၣ်န့ၣ်လီၤ. တဲဝဲဒၣ်မ့ၢ်နီၤ ထိုအပြင် စစ်တပ်ပစ်ခတ်မှုကြောင့် စာသင်ကျောင်းများအပါအဝင် ခရစ်ယာန်ဘုရားရှိခိုးကျောင်း၊ ဆေးပေးခန်း၊ နေအိမ်အဆောက်အဦးလေးလုံး ထိမှန်ပျက်စီးခဲ့သည်ဟု အဆိုပါထုတ်ပြန်ချက်တွင် ဖော်ပြပါသည်. လၢ KNU တၢ်ပာ်ဖျါထီၣ်အပူၤန့ၣ် ဖဲလၢ သုးမီၤစိရိၤတၢ်ဟးခးလီၤကျိဖးဒိၣ် တၢ်ဟးတၢၤလီၤတၢ်လၢ drone မ့ၣ်ပိၢ်ဒ်အံၤအဖီခိၣ်န့ၣ် ကၠိမ့ၢ်ဂ့ၤ, တၢ်ဘါယွၤသရိာ်မ့ၢ်ဂ့ၤ, တၢ်ဟ့ၣ်ဝဲကသံၣ်ဒၢးသ့ၣ်တဖၣ်မ့ၢ်ဂ့ၤ, ဒီးဟံၣ်သ့ၣ်တဖၣ်န့ၣ် ခဲလၢာ်ခဲဆ့လွံၢ်ဖျၢၣ်န့ၣ် ဘၣ်ဟးဂီၤဝဲဒၣ်အိၣ်ဝဲဒၣ်အဂ့ၢ်စ့ၢ်ကီးန့ၣ်လီၤ. ကွဲးဒၣ် တဆဲးတ့တွင်ပင် တဆဲးတ့တွင်ပင် ကျောက်ကြီးမြို့နယ်အတွင်းရှိ နောင်ကိုကျေးရွာနှင့် ရွှေ ရွာကြီးအေးကျေးရွာများသို့ စစ်ကြောင်းထိုးဝင်ရောက်ကာ စစ်ရေးလှုပ်ရှားသည့် ဒေသခံများ ထွက်ပြေးတိမ်းရှောင်ခဲ့ကြောင်း သိရသည်ဟု ဆိုသည်. ဆၢကတီၢ်ခဲအံၤနာ်က့ လၢလၢၢ်ဒိၣ်ကီၢ်ဆၣ်အပူၤနီၤ လၢသုးက့သၢန့ၣ် လၢလၢၢ်ဒိၣ်ကီၢ်ဆၣ်အပူၤနီၤ လၢပသ့ၣ်ညါဝဲဒၣ်နီၤ လၢအမ့ၢ်ဝဲနီၣ်ကိသဝီဒီး ယွၤကၠံအ့သဝီ သဝီသ့ၣ်တဖၣ်န့ၣ် သုးမီၤစိရိၤသုးကျိၤသ့ၣ်တဖၣ်ဟဲထီၣ်ဟူးဂဲၤဝဲအဃိဒီး ဒူဖိသဝီဖိသ့ၣ်တဖၣ်န့ၣ် ဘၣ်ဃ့ၢ်မှံဟးဖျိးဃ့ၢ်အိၣ်ကဒုဝဲအါထီၣ်ဝဲဒၣ်န့ၣ်လီၤ. ထိုသို့ စစ်ကောင်စီ စစ်ကြောင်းထိုးဝင်ရောက်နေသည့်အတွက် အိမ်ခြေ 1152 လုံးမှာ ဒေသခံလူထု 6451 ဦးသည် ဘေးလွတ်ရာသို့ ထွက်ပြေးတိမ်းရှောင်နေပြီး ကျန်းမာရေးအပါအဝင် စားနပ်ရိက္ခာ အခက်အခဲများလည်း ကြုံတွေ့နေရသည်ဟုလည်း ထုတ်ပြန်ချက်တွင် ဖော်ပြပါသည်. ခီဖျိလၢသုးမီၤစိရိၤသ့ၣ်တဖၣ်အတၢ်ဟဲထီၣ်ဟူးဂဲၤလၢဒူပူၤသဝီပူၤဒ်အံၤအဖီခိၣ်အဃိန့ၣ် တၢ်လီၢ်ဟီၣ်ကဝီၤဖဲလၢအမ့ၢ်ဝဲဒၣ် ယွၤကၠံအ့သဝီဒီး နီၣ်ကိသဝီသ့ၣ်တဖၣ်န့ၣ် ဟံၣ်ခိၣ်ကအိၣ်ဝဲဒၣ်ခဲလၢာ်ခဲဆ့န့ၣ် 1152 ဖျၢၣ်, ဒီးပှၤနီၣ်ဂံၢ်န့ၣ် ကအိၣ်ဝဲဒၣ် 6451 ဂၤန့ၣ် အဝဲသ့ၣ်ခဲအံၤ ဘၣ်ဃ့ၢ်အိၣ်ကဒု ဘၣ်သုးလီၢ်သုးကျဲအဃိဒီး လၢတၢ်ဘၣ်ကွၢ်ဆၢၣ်မဲာ်ဝဲတၢ်ကီတၢ်ခဲလၢတၢ်အိၣ်ဆူၣ်အိၣ်ချ့ဝဲၤကျိၤမ့ၢ်ဂ့ၤ, ဒီးတၢ်အီၣ်တၢ်အီသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒီးတၢ်ကီတၢ်ခဲန့ၣ် ဘၣ်သဂၢၢ်ဘၣ်ဝဲန့ၣ် တၢ်ပာ်ဖျါအပူၤစံးဝဲစ့ၢ်ကီးန့ၣ်လီၤ. စစ်ကောင်စီ ပစ်ခတ်မှုများသည် ယနေ့အထိ ဆက်လက်ရှိနေပြီး နိုဝင်ဘာလ 20 ရက်နေ့ကလည်း မိုးမြို့နယ်အတွင်းရှိ ကျေးရွာများသို့ ဟောင်ဝစ်ဇာအပါအဝင်သော လက်နက်ကြီးများဖြင့် တိုက်ခိုက်ခဲ့သောကြောင့် ထိုနေ့ တရက် တင်းတွင် ထိခိုက်ဒဏ်ရာရရှိခဲ့သော ဒေသခံ လေးဦး ရှိခဲ့ကြောင်း KNU ဗဟိုမှ ဖော်ပြထားသည် ဒ်န့ၣ်အသိးစ့ၢ်ကီးလီၤ. ဖဲလါနိၣ်ဝ့ဘၢၣ်အသီ 20 အတီၢ်ပူၤအံၤန့ၣ် တၢ်ဒုးသုးမီၤစိရိၤသ့ၣ်တဖၣ်န့ၣ် ခးလီၤကျိဖးဒိၣ်စဲးတဲာ်န့ၣ်လီၤ. လၢသုးမီၤစိရိၤတၢ်ခးလီၤကျိဖးဒိၣ်ဒ်အံၤအဖီခိၣ်န့ၣ် ဖဲမူကီၢ်ဆၣ်အပူၤန့ၣ် သဝီပူၤသ့ၣ်တဖၣ်န့ၣ် အဝဲသ့ၣ်ခးလီၤဝဲဒၣ်ဒီးကျိဖးဒိၣ် 107 howitzer သ့ၣ်တဖၣ်တကးဘၣ် မဲာ်ညါဟဲတၢၤလီၤ drone မ့ၣ်ပိၢ် ခးလီၤကျိဖးဒိၣ်ဒ်အံၤအဖီခိၣ်န့ၣ် တနံၤဃီဖဲလါနိၣ်ဝ့ဘၢၣ်အသီ 20 န့ၣ် ကမျၢၢ်ဖဲဟီၣ်ကဝီၤဖဲန့ၣ် ဘၣ်ဒိဝဲဒၣ်လွံၢ်ဂၤအဂ့ၢ်န့ၣ် လၢတၢ်ပာ်ဖျါအပူၤ လံာ်တၢ်ပာ်ဖျါအပူၤလၢ အဝဲ KNU တၢ်ပာ်ဖျါအပူၤန့ၣ် စံးဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤ တၢ်ကစီၣ်ခံခါတခါ, ဒီးပကလဲၤက့ၤဝဲတၢ်ဂ့ၢ်တၢ်ကျိၤအလီၢ်ခံကတၢၢ်တခါဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤအလီၢ်ခံကတၢၢ်တခါအံၤဒ်န့ၣ် ဘၣ်ထွဲဘၣ်ဃးဝဲလၢတၢ်ကဲထီၣ်သးလၢ အဝဲဒၣ် လၢသုးက့ဃုတကပၤအံၤမ့ၢ်နီၤ. သုးက့ဃုတကပၤတၢ်ဂ့ၢ်အီၤဒ်န့ၣ် ကွဲးဝဲဒၣ်ဒ်လဲၣ်နီၤ. တၢ်ဂ့ၢ်န့ၣ်အိၣ်တစဲးဖိလီၤမ့ၢ်နီၤ. ကွဲးဝဲဒၣ်ဒ် ကော့ကရိတ်မြို့နယ်အတွင်း စစ်ကောင်စီတပ် သန်းနည်းပိုင်၍ အင်အားမြှင့်သုံးနေရာ ကျိုဒိုးမှာ ဖားအံထိ စစ်မှုထမ်းရန် စစ်ကောင်စီအုပ်ကြီးမှ အဓိကလုပ်ဆောင် ခီပညီဖဲကီၢ်ကရံၣ်ဟီၣ်ကဝီၤပူၤန့ၣ် သုးမီၤစိရိၤလၢအဟူးဂဲၤဖဲန့ၣ်သ့ၣ်တဖၣ်အံၤန့ၣ် ဆၢကတီၢ်ဖဲမ့ၢ်နီၤ အသ့ၣ်ဂံၢ်ဘါသ့ၣ်တဖၣ်လီၤစှၤဝဲအဃိ ဒ်သိး အသုးဂံၢ်ဘါသ့ၣ်တဖၣ်ကပှဲၤထီၣ်ကဘၣ်ဂီၢ်ထီၣ်အဂီၢ်န့ၣ် အဝဲဟီၣ်ကဝီၤလၢအမ့ၢ်ဝဲကၠိၤဒိဒီးဖးအၣ် တၢ်လီၢ်တၢ်ကျဲသ့ၣ်တဖၣ် ပှၤလၢအကဲဝဲသုးမီၤစိရိၤအပှၤသဝီခိၣ်နၢ်သ့ၣ်တဖၣ်န့ၣ် အဝဲလူၤဃုသုးမ့ၢ် လူၤဃုထၢသုးအါထီၣ်ဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဝဲဒၣ် နိၣ်ဝ့ဘၢၣ်လါ 22 ရက်နေ့ 2024 ဖဲလါနိၣ်ဝ့ဘၢၣ် 22 သီ 2024 အနံၤမ့ၢ်နီၤ. ကရင်ပြည်နယ် ကော့ကရိတ်မြို့နယ် ခမရ 545 တပ်မှာ စစ်ကောင်စီတပ်သားများ နည်းပါလာ၍ တပ်သားအင်အားမြှင့်သုံးနေရာ တဲလို့ နယ်မြေခံတော်လှန်ရေးအဖွဲ့ထံမှ သိရှိရသည်. တၢ်လီၢ်ဟီၣ်ကဝီၤလၢအမ့ၢ်ဝဲကညီကီၢ်စဲၣ်အပူၤလၢပသ့ၣ်ညါဝဲ KNU ဒူပျၢ်ယၤ ကီၢ်ရ့ၣ်ကီးတရံးကီၢ်ဆၣ်အပူၤ သုးမီၤစိရိၤအသုးကလၢၤလၢအိၣ်ဆီလီၤသးလၢအမ့ၢ်ဝဲ ခမရ 545 အသုးဝဲၤလီၢ်န့ၣ် ခီဖျိလၢသုးဖိသ့ၣ်တဖၣ် အဂံၢ်အဘါလီၤစှၤဖိနီၤ ဒ်သိးသုးဖိသ့ၣ်တဖၣ်အဂံၢ်ဘါသ့ၣ်တဖၣ်ကအိၣ်ဘၣ်ဂီၢ်ထီၣ်အဂီၢ်န့ၣ် တဲဝဲဒၣ် အဝဲသ့ၣ်ဟူးဂဲၤဝဲသပှၢ်ကတၢၢ်န့ၣ် ပှၤဟံးတၢ်ကစီၣ်လၢဟီၣ်ကဝီၤတၢ်မဲာ်ညါတကပၤစံးဝဲဒၣ်န့ၣ်လီၤ. အခု ကျိုဒို ကော့ကရိတ်တစ်လျှောက် စစ်ကောင်စီဘက်က အင်အားနည်းလို့ တပ်သားအင်အားကို မြှင့်ပြီး ခွဲလျက် ပိုင်ရှာနေရတယ်လို့ သိရှိရတယ်။ သိရှိရတယ်။ တပ်သားအင်အားနည်းပါလာလို့ ကျိုဒိုမှာ ဖားအံထိ စစ်မှုထမ်းစတင် အကောင်အထည်ဖော်ပြီးဟု နယ်မြေခံတော်လှန်ရေး သတင်းရင်းမြစ်က ပြောပါတယ်။ ဆၢကတီၢ်ခဲအံၤန့ၣ်မ့ၢ်နီၤ ဖဲကၠိၤဒိကီၢ်ကရ့ၣ်မ့ၢ်နီၤ ဖဲကၠိၤဒိကီၢ်ကရ့ၣ် တၢ်လီၢ်တစှၤန့ၣ်မ့ၢ်နီၤ သုးမီၤစိရိၤသ့ၣ်တဖၣ်န့ၣ် အပှၤသ့ၣ်တဖၣ်န့ၣ် ဂံၢ်ဘါလီၤစှၤဒီး အဝဲသ့ၣ်န့ၣ်ဘၣ်နီၤဖးလီၤအသုးကျိၤ ခွဲလီၤအသုးသ့ၣ်တဖၣ်န့ၣ် တလၢတပှဲၤထီၣ်ဘၣ်အဃိန့ၣ် လၢတၢ်ကထၢဝဲဒၣ်သုးသီအဂီၢ်န့ၣ် အဝဲသ့ၣ်ဖဲကၠိၤဒိဖးအၣ်ဟီၣ်ကဝီၤတၢ်လီၢ်ဖဲန့ၣ် လူၤထၢဝဲသုးသီန့ၣ် အဝဲဒၣ်အသ့ၣ်တၢ်ဟူးတၢ်ဂဲၤသ့ၣ်တဖၣ်န့ၣ် အကံၢ်အစီဖျါထီၣ်ဝဲဒၣ်န့ၣ် ဟီၣ်ကဝီၤပှၤဟံးတၢ်ကစီၣ်တၢ်မဲာ်ညါတဂၤစံးဝဲဒ်န့ၣ်န့ၣ်လီၤ. စစ်မှုထမ်းဖို့ ကျိုဒိုမှာ လူလေးဦး လာရောက်ခေါ်ဆောင်သွားတာရှိသလို ဖားအံထိကျေးရွာအလိုက် စစ်မှုထမ်းရန် စစ်ကောင်စီအုပ်ကြီးမှ အဓိကလုပ်ဆောင်နေတယ်လို့ အဆိုပါသတင်းရင်းမြစ်က ဆိုပါသည်။ ဒါ့အပြင် မြဝတီအာရှလမ်းမတွင် တိုက်ပွဲများဆက်လက်ဖြစ်ပွားနေပြီး စစ်ကောင်စီမှလည်း ကျဆုံးမှုများပြီး ထိခိုက်ဒဏ်ရာရများပြားရှိသည်ဟုဆိုသည်။ ဆၢကတီၢ်ခဲအံၤနာ်က့မ့ၢ်နီၤ လၢတၢ်ကဘၣ်ကဲသုးသီအဂီၢ်န့ၣ် သုးသ့ၣ်တဖၣ်တလၢတပှဲၤလၢၤဘၣ်အဂီၢ်န့ၣ် ဖဲကၠိၤဒိဟီၣ်ကဝီၤပူၤန့ၣ် အဝဲသ့ၣ်ဟဲကိးန့ၢ်ဝဲပှၤလွံၢ်ဂၤ ဒီးတကးဘၣ်အမဲာ်ညါန့ၣ် မ့မ့ၢ်လၢဖးအၣ်ဟီၣ်ကဝီၤပူၤန့ၣ် ပှၤလၢအကဲဝဲသုးမီၤစိရိၤစုဒုၣ်စုတီၤအဖီလာ် ဒူသဝီခိၣ်နၢ်သ့ၣ်တဖၣ်န့ၣ် တီခိၣ်ရိၣ်မဲဝဲ လၢကလူၤဃုဝဲဒၣ်သုးသီအဂီၢ် ကမၤပှဲၤထီၣ်သုးဂံၢ်ဘါအဂီၢ်န့ၣ် ဟူးဂဲၤသပှၢ်ကတၢၢ်န့ၣ်လီၤ. ဒီးတကပၤတခီဒ်န့ၣ် လၢမြဝတီ အ့ရှါကျဲမုၢ်အသီတကပၤန့ၣ် တၢ်ဒုးစဲးကဲထီၣ်ဝဲဒိၣ်ဒိၣ်မုၢ်မုၢ် သုးမီၤစိရိၤတကပၤန့ၣ် တၢ်သံတၢ်ဘၣ်ဒိအါဝဲဒီးဂံၢ်ဘါသ့ၣ်တဖၣ်လီၤစှၤဝဲဒၣ်အဂ့ၢ်န့ၣ် အဝဲပှၤဟံးတၢ်ကစီၣ်တၢ်မဲာ်ညါတဂၤစံးဝဲဒၣ်န့ၣ်လီၤ. ကော့နွဲရွာသစ်ကုန်း ရွာကြားတွင်မှလည်း နိုဝင်ဘာလ 20 ရက်နေ့မှာ ထိတွေ့မှုရှိပြီး ညနေ 2 နာရီတွင် လက်နက်ကြီး လက်နက်ငယ်များ နာရီဝက် ပစ်ခတ်မှုရှိခဲ့တယ်လို့ သိရသည်။ ဆၢကတီၢ်ခဲအံၤ ဖဲကီးနွဲဒီးယွၤသ့ၣ်ကိအဘၢၣ်စၢၤဖဲန့ၣ်စ့ၢ်ကီး ဖဲလါနိၣ်ဝ့ဘၢၣ်အသီ 20 အနံၤန့ၣ် တၢ်ဘၣ်သဂၢၢ်တၢ်ခးလိာ်သးဖဲဟါလီၤခီ 2 နၣ်ရံၣ် အဆၢကတီၢ်ဖဲန့ၣ် ခးလိာ်သးဒီးကျိဖးဒိၣ်ကျိဖိဖဲန့ၣ်န့ၣ် ကအိၣ်ဝဲဒၣ် ထဲတၢ်ခးကျိဖးဒိၣ်လဲၤလဲၤန့ၣ် ကအိၣ်ဝဲဒၣ်လၢတခီနၣ်ရံၣ်အတီၢ်ပူၤန့ၣ်လီၤ. တဲဝဲဒၣ် နိုဝင်ဘာလ 20 ရက်နေ့ ည 8 နာရီကျော်တွင် အာရှလမ်း ကော့နွဲမှာလည်း ထိတွေ့မှုတိုက်ပွဲပြင်းထန်နေပြီး လက်နက်ကြီး လက်နက်ငယ် ပစ်ခတ်မှုများလျက်ရှိသည့် စစ်ကောင်စီတပ်သားများသည် မြဝတီသို့ တက်ရာအရပ်ဝတ်ဖြင့် တက်သွားတာရှိနေတယ်လို့ ဆိုပါသည်။ မြဝတီ အာရှလမ်းပိုင်းတွင် စစ်ကောင်စီတပ်ဘက်မှ တန်ပြန်စစ်ဆင်ရေးအတွက် ဒရုန်းများ ပိုမိုအသုံးပြုလာပြီး စစ်ကောင်စီ စကခ 12 လက်နက်ကြီး ပစ်ခတ်မှုရှိသလို တော်လှန်ရေးဘက်မှလည်း လက်နက်ကြီး တန်ပြန် ပြန်လည်ပစ်ခတ်မှုတယ်လို့ အဆိုပါ တော်လှန်ရေးသတင်းရင်းမြစ်က ဆိုပါသည်။ ဆၢကတီၢ်ခဲအံၤန့ၣ် ဖဲစးထီၣ်ဝဲဒၣ်ဒီးဖဲ လါနိၣ်ဝ့ဘၢၣ်အသီ 20 ကဘၣ်ဝဲဒၣ်ဖဲဟါလီၤခီ 8 နၣ်ရံၣ်အဆၢကတီၢ်န့ၣ် အ့ရှါကျဲမုၢ်လၢအသီတဘိလၢကၢၢ်လိာ်သးလၢ အဝဲပသ့ၣ်လၢကီးတရံးဒီးမၠၣ်ဝတံၣ်ဘၢၣ်စၢၤလၢမ့ၢ်ဝဲကိးနွဲဟီၣ်ကဝီၤဖဲန့ၣ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဖဲန့ၣ် ဒိၣ်ဒိၣ်မုၢ်မုၢ်နီၤ သုးမီၤစိရိၤသ့ၣ်တဖၣ်တၢ်ဟဲထီၣ်ကဒါခိၣ်ခံကဒါအခံဘျီတဘျီအံၤန့ၣ် အဝဲသ့ၣ်တဖၣ်သူဝဲဒၣ်ကျိဖးဒိၣ်ဒီး drone သ့ၣ်တဖၣ်အါထီၣ်စ့ၢ်ကီး တကပၤတခီဒ်န့ၣ် သုးမီၤစိရိၤသ့ၣ်တဖၣ်ဆှၢထီၣ်ခိသူၣ်အသုးလၢရၤမတံဝ့ၢ်တကပၤ လၢကူကၤဝဲလၢကမျၢၢ်ကူကၤဒ်န့ၣ် အိၣ်ဝဲဒၣ်စ့ၢ်ကီးလီၤ. ဘၣ်ဆၣ်သနာ်က့ မၠၣ်ဝတံၣ် အ့ရှါကျဲမုၢ်တကပၤအံၤန့ၣ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒိၣ်ဒိၣ်မုၢ်မုၢ်အဖီခိၣ်အံၤန့ၣ် မီၤစိရိၤသုးသ့ၣ်တဖၣ်သူဝဲဒၣ် drone ကျိဖးဒိၣ် ဒီးသုးမီၤစိရိၤ စကခ 12 စုဒုၣ်စုတီၤဖီလာ်သ့ၣ်တဖၣ်န့ၣ် ခးဝဲကျိဖးဒိၣ်ဒိၣ်ဒိၣ်မုၢ်မုၢ် တကပၤတခီလၢပှၤတၢ်ပၢၢ်ဆၢသုးပာ်ဖှိၣ်တကပၤန့ၣ် က့ၤခးဆၢကဒါက့ၤအဝဲသ့ၣ်ဒီးကျိဖးဒိၣ်စ့ၢ်ကီးလီၤအဂ့ၢ်န့ၣ် တၢ်ကစီၣ်အပူၤ ပှၤဟံးတၢ်ကစီၣ်တၢ်မဲာ်ညါတဂၤစံးဝဲဒၣ်န့ၣ်လီၤ. အဃိန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်အိၣ်သးလၢတဲပၠးဝဲဒၣ်ဒီပုၢ်ဒီဝဲၢ်တနံၤညါအံၤန့ၣ် အိၣ်တၢ်ဂ့ၢ်သၢခါအံၤန့ၣ်လီၤ. တကပၤဒ်ပမ့ၢ်က့ၤကွၢ်န့ၣ် တၢ်သံတၢ်ပှၢ်တၢ်ဘၣ်ဒိလၢကမျၢၢ်တၢ်မုာ်တၢ်ခုၣ်တအိၣ်ဒံးဘၣ် လၢကညီကီၢ်စဲၣ်ပူၤဒီးတၢ်သံတၢ်ဘၣ်ဒုးတၢ်ယၤအိၣ်ဒံးဒိၣ်ဒိၣ်မုၢ်မုၢ်လီၤ. အဃိသတးဒီးလၢတကပၤဒ်န့ၣ် တၢ်ကမၤဝဲမုၢ်နံၤဒိၣ်မုၢ်နံၤထီၣ်တၢ်မုာ်တၢ်ခုၣ်သ့ၣ်တဖၣ်လီၤမ့ၢ်နီၤ. အဝဲအဲၣ်ဒိးတဲပၠးဒီပုၢ်ဒီဝဲၢ်နီၤ ဒီပုၢ်ဒီဝဲၢ်တနီၤနီၤလၢ အဟဲ comment လၢပယီၤကျိာ်မ့ၢ်နီၤ အဝဲတမ့ၢ်လၢယကဲလၢပှၤ comment ဘၣ် ယၤန့ၣ်တခဲဘၣ် comment ဘၣ်န့ၣ် ကွၢ်လၢ comment ကဲ ဘၣ်ဆၣ်သနာ်က့န့ၣ် အဝဲတၢ်ကတိၤတဲဝဲဒၣ် နင်တို့နိုင်ငံခြားမှာနော် စောင့်ပြောနေတာပဲနော် ကရင်ပြည်နယ် တနေ့ကရင်ပြည်နယ်ရရင် နင်တို့မပြန်လာနဲ့နော် အဝဲအဲၣ်ဒိးတဲဝဲခီပညီန့ၣ် သုအိၣ်လၢကီၢ်ချၢန့ၣ် သုတဲကရၢလီၤ တဲဝဲဒၣ်ခီပညီ ကညီကီၢ်စဲၣ်မ့ၢ်အိၣ်တနံၤန့ၣ် သုတဘၣ်လိၣ်ဟးက့ၤဘၣ်နီၤ. တၢ်လၢယအဲၣ်ဒိးတဲန့ၣ်မ့ၢ်ဒ်န့ၣ်မ့ၢ် ယဆိကမိၣ်အနၢ်ပၢၢ်ကညီသ့လီၤမ့ၢ်နီၤ ဝဲတဲ ကညီကီၢ်စဲၣ်န့ၣ်အိၣ်ဖးယံာ်လံ ကညီကီၢ်န့ၣ်အိၣ်ဘၣ်ဖးယံာ်လံ. တမ့ၢ်လၢ ပှၤဒုးတၢ်ခဲအံၤန့ၣ် တၢ်ဒုးတၢ်ယၤခဲ တမ့ၢ်လၢပှၤဒုးန့ၢ်ပှၤကီၢ်စဲၣ်တမ့ၢ်ဘၣ်. တမ့ၢ်လၢပဟဲအိၣ်လၢပှၤထံပှၤကီၢ်လၢ ပှၤတၢ်ပၢၢ်ဆၢဖိ တမ့ၢ်လၢပှၤတၢ်ပၢၢ်ဆၢဖိလၢန့ၣ်မ့ၢ်နီၤ တမ့ၢ်လၢပကညီကလုာ်လဲၤအိၣ်န့ၢ်လၢပှၤထံပှၤကီၢ်ဒီးဘၣ်ဒုးပဝဲပယီၤကလုာ်ယါတမ့ၢ်ဘၣ်. ခီပညီပကညီကီၢ်စဲၣ်မ့ၢ်ဂ့ၤ ပကညီဟီၣ်ကဝီၤန့ၣ် မီၤစိရိၤတဖုန့ၣ် ဟဲဒိၣ်စိဝဲလၢပဟီၣ်ကဝီၤပူၤအဃိန့ၣ် ဘၣ်တၢ်နီၣ်ဟးထီၣ်က့ၤအီၤ တၢ်ဒုးဖျိးထီၣ်က့ၤအီၤအဃိန့ၣ် တၢ်ဒုးအိၣ်ထီၣ်လီၤ. ကညီကီၢ်စဲၣ်န့ၣ် အိၣ်ဖးယံာ်လံ တမ့ၢ်လၢ တၢ်ဒုးအိၣ်ခဲမး ပှၤဒုးန့ၢ်အီၤမ့ၢ်မ့ၢ်နီၤ ပှၤဘၣ်လူၤဒုးန့ၢ်ယၤတမ့ၢ်ဘၣ်. ခီဖျိလၢမီၤစိရိၤန့ၣ် ဒိၣ်စိဝဲ ဟဲဒိၣ်စိဝဲ ဟဲသူၣ်လီၤအဘီအမုၢ် ဟဲဒိၣ်စိ ဟဲဟူးဂဲၤ ဟဲဂုၤလီၤအချံအသၣ်လၢပဟီၣ်ကဝီၤပူၤအဃိဒီး ပှၤဘၣ်ဒုးဖျိးက့ၤဝဲနီၤ အဝဲန့ၣ်အီၤဒီးကနၢ်ပၢၢ်. Okay ခံမံၤတမံၤအီၤဒီး ကညီတၢ်သဘျ့မ့ၢ်န့ၢ် ကီၢ်စဲၣ်မ့ၢ်န့ၢ်န့ၣ် ပတက့ၤအိၣ်ဘၣ်ဆိ ဝဲပတက့ၤအိၣ်န့ၣ် ပအိၣ်ဖဲကီၢ်ချၢပအိၣ်သ့လီၤ တၢ်ဂ့ၢ်ကီတအိၣ်ဘၣ်. ပလၢပှၤလၢဒုးတၢ်ဟ့ၣ်လီၤသးကမျၢၢ်သ့ၣ်တဖၣ်လၢအိၣ်လၢကီၢ်ပူၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်လၢမဲာ်ထံမဲာ်နိ အီၣ်ဘၣ်အီဘၣ်တလၢတပှဲၤဘၣ်သ့ၣ်တဖၣ် တၢ်သ့ၣ်တဖၣ်န့ၣ် လၢအပူၤန့ၣ် ပတူၢ်ဘၣ်စ့ၢ်ကီးလီၤ. ဘၣ်ဆၣ်သနာ်က့ လၢပှၤလၢခံတစိၤသ့ၣ်တဖၣ်မ့ၢ်ဂ့ၤ ခါလၢကဟဲသ့ၣ်တဖၣ်န့ၣ် မ့ၢ်အိၣ်ဘၣ်မ့ၢ်မုာ်မ့ၢ်ခုၣ် ဒီးမ့ၢ်ဒိးပၢဘၣ်က့ၤအသးဒီး သ့ၣ်ဒၣ်ဝဲကစၢ်တၢ်ပၢလီၤသးဒီး မီၤစိရိၤတဖုမ့ၢ်တအိၣ်ဘၣ်န့ၣ် ပသးမံထွဲလီၤ. ပဝဲလၢပအိၣ်လၢန့ၣ် ပက့ၤတက့ၤန့ၣ် တၢ်ဂ့ၢ်ကီတအိၣ်ဘၣ်တၢ်တခါန့ၣ်မ့ၢ်နီၤ. အဃိတၢ်န့ၣ် အဲၣ်ဒိးတဲဒ်န့ၣ် ယဆိကမိၣ်ပှၤလၢ comment တဖၣ်န့ၣ်အီၤဒ်န့ၣ် အပှၤလၢ comment တူၢ်ဘၣ်တၢ်ဒ်န့ၣ်တဖၣ်န့ၣ် အဝဲ ကဘၣ်မ့ၢ်ပှၤလၢအိၣ်ဝဲဒၣ်လၢ မီၤစိရိၤအတၢ်ကဟုကယာ်တပၤလီၤမ့ၢ်နီၤ. ဘၣ်မနုၤအဃိလဲၣ် အတၢ်ထံၣ်န့ၣ်အိၣ်တခီဒ်လီၤမ့ၢ်နီၤ. သနာ်က့န့ၣ် ပမ့ၢ်က့ၤထိၣ်သတြီၤလၢကီၢ်ပယီၤတၢ်အိၣ်သးဒီးကီၢ်ချၢတၢ်အိၣ်သးခဲဒီး အကွၢ်သိတထံၣ်မးတကးဘၣ် ကွၢ်လၢာ်ဒီးထံနီၤဆါဒံးမ့ၢ်နီၤ. အဃိတၢ်န့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် တၢ်လၢပစံးပကတိၤ တၢ်ကစီၣ်ပပာ်ဖျါထီၣ်တၢ်သ့ၣ်တဖၣ်န့ၣ် တမ့ၢ်လၢ ပဝဲသ့ၣ်တဖၣ်အဂီၢ်လၢပှၤကီၢ်ချၢသ့ၣ်တဖၣ်အဂီၢ်တမ့ၢ်ဘၣ်. ခီပညီတၢ်အိၣ်သးသ့ၣ်တဖၣ်လၢကီၢ်ပူၤဒီးပကမျၢၢ်သ့ၣ်တဖၣ်တၢ်တူၢ်ဘၣ်တၢ်ဒ်သိးလၢမိၢ်ပၢ်ဖံဖုလၢညါတၢ်တူၢ်ဘၣ်အသိးမ့ၢ်နီၤ. တၢ်မ့ၢ်မုာ်မ့ၢ်ခုၣ်ထီၣ်တၢ်သဘျ့မ့ၢ်န့ၢ်န့ၣ် ပပှၤကလုာ်ကညီဖိလၢတဖၣ်န့ၣ် အိၣ်ဒီဒူၣ်အိၣ်လၢဝဲ ပှၤဟဲအိၣ်လၢကီၢ်ချၢလံန့ၣ် အိၣ်ဒၣ် ခီပညီန့ၣ် သၢပူတပူမးတအိၣ်ဘၣ်မ့ၢ်နီၤ. ပှၤအိၣ်လၢကီၢ်ပူၤန့ၣ် ဒီဒူၣ်လၢဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် မ့ၢ်အိၣ်ဘၣ်မ့ၢ်မုာ်မ့ၢ်ခုၣ် ဖံးအီၣ်မၤအီၣ်ဝဲဒၣ် မ့ၢ်စ့မ့ၢ်ပျံၤဒ်သိးလၢပအိၣ်လံန့ၣ် ပသးမံထွဲလီၤမ့ၢ်နီၤ. တၢ်ဂ့ၢ်ကီတအိၣ်ဘၣ်အဝဲန့ၣ် ခဲအံၤန့ၣ် ဘၣ်စံၣ်မှံဟးဖျိး ဘၣ်ဒုးဟးဖျိး ဘၣ်စံၣ်မှံဟးဖျိး ဘၣ်ဒုးဟးဖျိး တမ့ၢ်လၢပကညီန့ၣ် စးထီၣ်တၢ်ပၢၢ်ဆၢဒီး ဂုာ်န့ၢ်ပှၤထံပှၤကီၢ်တမ့ၢ်ဘၣ်. ပကညီန့ၣ် အကီၢ်အိၣ် ကီၢ်စဲၣ်အိၣ် အပဒိၣ်ပပှၢ်အိၣ် အသနူအိၣ် ဘၣ်ခီဖျိလၢမီၤစိရိၤတဖုန့ၣ် ဟဲဒိၣ်စိလၢပကညီဟီၣ်ကဝီၤပူၤ ဒီးတၢ်ပၢၢ်ဆၢ ကညီတၢ်ပၢၢ်ဆၢန့ၣ် ဘၣ်ဒုးဖျိးအဃိန့ၣ် ကြၢးလၢနၢ်ပၢၢ်မ့ၢ် တၢ်ဂ့ၢ်ဝဲန့ၣ်မ့ၢ်နီၤ. အဲၣ်ဒိးတဲပၠးဒ်န့ၣ် သနာ်က့မ့ၢ်တဲန့ၣ်ကထီနီၤ အဝဲ တလိၣ်တဲတဲထဲန့ၣ် နနၢ်ပၢၢ်သ့လီၤမ့ၢ်နီၤ. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်နီၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒီး ဒ်လဲၣ်ဒ်လဲၣ်ဂ့ၤအီၤဒုဒီး အဝဲခံမံၤတမံၤ အဝဲတလဲၤသးဘျ့ဘျ့ဆှီဆှီဘၣ်တခါလၢယဖးလၢပယီၤဝံၤဒီး ယက့ၤတဲလၢကညီကျိာ်ဒ်န့ၣ်ဘၣ်ဒီးမ့ၢ်စ့ၢ်ကီးမ့ၢ်နီၤ. ဘၣ်ဆၣ်သနာ်က့ဒ်လဲၣ်ဒ်လဲၣ်ဂ့ၤ ဒီပုၢ်ဒီဝဲၢ်လၢကလုာ်ဒူၣ်အဂၤသ့ၣ်တနီၤနီၤနာ်က့မ့ၢ်နီၤ လၢပသ့ၣ်ညါလၢအဝဲသ့ၣ်တနီၤနီၤန့ၣ် အကွၢ်ပတၢ်ကစီၣ်အိၣ်နီၤ တနီၤနီၤပမ့ၢ်ဖးဒ်ဒီးအဝဲသ့ၣ်ကနၣ်ဝဲအိၣ်စ့ၢ်ကီးလီၤမ့ၢ်နီၤ. အဝဲတနီၤနီၤယသ့ၣ်ညါထွဲဒ်န့ၣ်မ့ၢ်နီၤ ဒ်လဲၣ်ဒ်လဲၣ်ဂ့ၤ တဘျီတခီၣ်ဒီးတၢ်ဆၢကတီၢ်မ့ၢ်အိၣ်ဒီးဝဲဒီး ပကကွဲးကျိာ်ထံဒီးပတဲလၢကညီကျိာ်ဘျ့ဘျ့ဒ်န့ၣ်ဂ့ၤဒုးဝဲတစဲးစ့ၢ်ကီးလီၤမ့ၢ်နီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုးမ့ၢ်နီၤ. အဃိန့ၣ်ဟါနၤလၢခဲလၢာ်.